ကွၢ်လီၤတဆ့ကၤ ဖျီၣ်ခံခါအံၤ လဲၤတဟါမး နၤကနၤဘၣ် လဲၤမၤန့ၢ်ဝဲလဲၣ်. အဝဲဘၣ်ဃးလၢညါ ယဂဲၤခရးတ့ ကျဲလီၤမး. နဂဲၤလၢခရးတ့ဟီ လၢနၤအံၤ ကနၤမးညါန့ၣ်. ဘၣ်ဃးလၢခရးတ့ အဝဲဘၣ်ဃးလၢတၢ်ထိမတၤဒီး ယဆိကမိၣ်သး မ့ၢ်လီၤပှၤဒ်သိးနၤဒီး ယဆိကမိၣ်ဒီး 15 ဂၤန့ၣ် ဆိကမိၣ်သးခွ့လီၤ မ့ၢ်ဘူၣ်ခွ့လီၤ ကကွၢ်. 15 ဂၤညါ မၤပှၤတဂၤ. ပှၤတဲလၢပှၤမၢဖဲလဲၣ်မၢခွ့လီၤ တၢ်မၤတၢ်တကျိပာ်ဘၣ်မး အန့ၣ်မ့ၢ်ဘၣ်ဃးလၢ ထိလီၤ မ့မ့ၢ်နီၢ်ကီၢ်လဲၣ်. မ့ၢ်ပှၤတမီၤထီၣ်နၤဒ်အၢၣ်လီၤ 15 ဂၤတဲတဲလဲၣ် ကွၢ်လၢနပိာ်နပၢ်ဒ်လိၣ်ဝဲလဲၣ်. 15 ဂၤညါ. ဖးခရးတ့လၢညါဒၣ်လီၤတရၣ်လီၤ နၤဒ်တမ့ၢ်လၢၤဘၣ် မ့ၢ်လၢၤ 15 ဂၤဘၣ်တဲ 15 ဂၤ 10 ဘၣ်လံဧါ. တၢ်နာ်မ့ၢ်တအိၣ်ဘၣ်န့ၣ် ယမ့ၢ်ဟဲလၢ မ့ၢ်ထံၣ်ယၤလၢခံတဘျီန့ၣ် ယခးဝံဃုာ်န့ၣ် ယလဲၤမၤဝဲလၢ ဒိးန့ၢ်ဘၣ်. နလဲၤမၤကၠၢ်ကၠၢ်လၢ တၢ်မၤလိတဘျီတဘျီန့ၣ် ယၤန့ၣ် အဝဲ boxer န့ၣ် ယထိဘၣ်လၢ ဒ်သိး အဝဲ နအူဂ့ၤလဲၣ် နဖိခွါလၢဆံးတဂၤမး နထိဘၣ်ကဘူၣ်ဧါနၤအံၤ နထိတနၢၤဘၣ် ယကွၢ်န့ၣ်. မၤလၢဖိဒ်မၤဘၣ်ဝဲလၢ တၢ် ယၤန့ၣ်လၢညါယဟးထိန့ၣ် ယက့န့ၢ်တစှၤဒၣ်ဝဲ နဆၣ်ကွၢ်လၢ YouTube ပူၤန့ၣ် ယထိယမံၤဒိၣ်ထဲလဲၣ်ထဲလဲၣ်န့ၣ် နထံၣ်လီၤ. မ့ၢ်ဧါ. နဆၣ်လီၤခရးတ့သဲကွဲးန့ၣ် အဝဲပျၢ်ထီၣ် တကြီအံၤလီၤ. ခရးတ့သဲကွဲး နစပဲအဘၣ်န့ၣ်. နပဲဘၣ်ဘၣ်န့ၣ်. စပဲဘၣ်နဆၣ်လီၤ ဘၣ်ထံၣ်ဝဲ ယၤန့ၣ် တၢ်မၤန့ၣ် ယမၤဘၣ်တခါစဲးခါစဲးမး လၢတၢ်အိၣ်မူပူၤန့ၣ် ခီမီယပာ်လီၤတၢ်လၢ ယအိၣ်မူတကၠိၢ်လီၢ်လီၤန့ၣ် ယကလၢ ကဲ နဟဲက့ၤကွၢ်လၢပာ်မး နဟဲက့ၤကွၢ်လၢပာ် မး လၢပာ်မး. မ့မ့ၢ်ဒ်သိးနၤဒ်တပာ်ဘၣ် မ့မ့ၢ်လၢတခီတဂၤဒ်တလိၣ်နတဲဟီၣ်ကၢ်လီၤနသးဘၣ်. မ့မ့ၢ်ဧါလဲၣ်. တခီတဂၤဒ်မ့ၢ်ဒ်သိးနၤဒ်တၢ်ပကဲထီၣ်မးတဘၣ်တကဲ တမ့ၢ်လီၤဝဲဒၣ်. ဝဲဒၣ်ပစုဖျဲၣ်ထဲလဲၣ်ထဲလဲၣ်န့ၣ်. နဖီၣ်ညၣ်လၢယပတြၢၤနၤ နဖီၣ်ညၣ်န့ၣ်မ့ၢ် ညၣ်န့ၣ် ဖီၣ်န့ၢ်ဝဲလဲၣ်. ပှၤဝဲဖီၣ်ဝဲကဝဲၤဝဲ လၢထံကျါ နိကျါကလိကန့ၢ်တဘိန့ၣ် ဃးဃ့ဒီး လၢနဖီၣ်ညၣ်သၢဘိတပစၢ်န့ၣ် နဖီၣ်တတးဘိဒီး ကနၤ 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 နဖီၣ်ညၣ်န့ၣ် နဖီၣ်ညၣ်န့ၣ်မ့ၢ်ယထံၣ်ဧါ လဲၤတွ့ၣ်ဘၣ် မ့ၢ်ဝဲ. ပှၤမ့ၢ်ထံၣ်မးနၤ ပှၤမ့ၢ်ကဲကၠီၤသိမါအံၤ နမ့ၢ်ထံၣ်လံာ်သးမးနီၤ. မ့ၢ်ထံၣ်မးနၤဘၣ်. ယမ့ၢ်ဟးလၢခံလီၤ ယကဟးတီၢ်ဃုာ်ဒီး ယလံာ်သးခဲလၢာ်, ယလံာ်သးန့ၣ် တစှၤဘ့ၣ်ဘၣ်. ဘၣ်ဃးလၢဖျိထီၣ် အဝဲကသံၣ်သရၣ် အလံာ်သးတအိၣ်ယဲၢ်, ကၠိသရၣ်တအိၣ်ယဲၢ်, လၢဒုးယၤတကပၤတအိၣ်ယဲၢ်. ကသံၣ်သရၣ်မနုၤမး. ကသံၣ်သရၣ်မူဒါခိၣ်န့ၣ်လီၤ ဘၣ်ဃးလၢပှၤဖှဲးတၢ်ဘၣ်. အိၣ်ယၤ. အလၢယထီၣ်န့ၢ်ပှၤခိၣ်တၢ်ဃံဒီးစဲးဘျုးလၢ်ဂၤလံ. လၢမၤအီၣ်အူလဲၣ် ပှၤကျါန့ၣ် အမ့ၢ်ထံၣ်မၤယၤတဂၤဂၤလီၤ ပှၤ အဝဲ နဖျီၣ်ခံတကွံာ် နပှ့ၤတကူာ်ကနၤ. ဖျီၣ်ခံဂၤအံၤန့ၣ် တမၢဘျုးညါ. မ့ၢ်. ဖျီၣ်ခံဂၤန့ၣ် ထးမဒါနပှ့ၤန့ၢ်ဝဲလၢဒ်သိးနၤဒ်. ဖျီၣ်ခံဝဲနီၢ်စဲကဲးမ့ၢ် နစဲကဲးအိၣ်ဧါ. စဲကဲးအိၣ်ဝဲ လၢယဒၢးခီၣ်ထံးန့ၣ် စဲကဲးအိၣ်သၢခိၣ်ညါ. ယမ့ၢ်ဟးဒီး လၢယမ့ၢ်တဟးဒီးယဟံၣ်ဖိဃီဖိန့ၣ် ယဟးမ့ၢ်ဟးတဂၤန့ၣ် ယအါတက့ၢ်ယသူလၢစဲကဲးလီၤ. မ့မ့ၢ်လၢမ့ၢ်ဟးဒီးဟံၣ်ဖိဃီဖိန့ၣ် ယသူလၢကါလီၤ. OK လီၤ မညါလီၤ. ထံၣ်လိာ်သး ဒီပုၢ်ဒီဝဲၢ်.